ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ July 15 သီ 2022 မ့ၢ်ဝဲဒၣ် Friday မုၢ်ဖီၣ်ဖး, ဒီးခဲအံၤန့ၣ် ကပာ်ဖျါထီၣ်န့ၢ်သု ပယီၤသုးမီၤစိရိၤအတၢ်လီၤဃံၤအဂ့ၢ်အကျိၤသ့ၣ်တဖၣ်န့ၣ်လီၤ. သုးမီၤစိရိၤသ့ၣ်တဖၣ်န့ၣ် တနံၤတနံၤန့ၣ် လၢထံလီၢ်ကီၢ်ပူၤန့ၣ် သံဝဲဒၣ်အါမး, သံဝဲဒၣ်အါမးအဃိသတးန့ၣ် ပဝဲလၢအမ့ၢ်ဒၣ်ကလုာ်ဒူၣ်သ့ၣ်တဖၣ် လီၤဆီဒၣ်တၢ် လၢပမ့ၢ်ဝဲဒၣ်ပှၤကညီဖိသ့ၣ်တဖၣ်လၢပဒုၣ်တၢ်လၢပထံကီၢ် ဒီးပကစံၣ်ညီၣ်ဆၢတဲာ်ပဘူၣ်ပတီၢ်အဂီၢ်န့ၣ် ပတဘၣ်ဟ့ၣ်စးလီၤဝဲဒၣ် ပတဘၣ်တ့စးလီၤပဂံၢ်ပဘါဘၣ်. ပမ့ၢ်တ့စးလီၤပဂံၢ်ပဘါဒ်န့ၣ် ပယီၤသုးမီၤစိရိၤဝဲအံၤန့ၣ် တစိၤတဃၣ်ဝဲအံၤန့ၣ် ပနၢၤအီၤန့ၣ် တညီလၢၤဘၣ်. အဃိသတးန့ၣ် တၢ်ဒုးဒ့ဆူၣ်န့ၣ် ပသးတဟီၣ်န့ၣ် ကဘၣ်ဒ့ဆူၣ်ထီၣ်, ဒီးပတၢ်ဆီၣ်ထွဲဒၣ်ထံလီၢ်ကီၢ်ပူၤန့ၣ် ကဘၣ်ဆူၣ်ထီၣ်ဝဲဒၣ်. ဒီးတနံၤညါအံၤန့ၣ် လၢဒူသထူၣ်, ဒူသထူၣ်သုးက့တၢဖဲန့ၣ်ဒၣ်ဝဲန့ၣ် အ့ကဘိၣ်သဝီဖဲန့ၣ် July 15 သီအနံၤဒၣ်ဝဲန့ၣ် ပယီၤသုးမီၤစိရိၤအဖွဲ့ဒၣ်ဝဲန့ၣ် တဲဝဲဒၣ် PDF အဖွဲ့သ့ၣ်တဖၣ် ဆွဲဝဲဒၣ်မ့ၣ်ပိၢ်လၢအဝဲသ့ၣ်အသိလ့ၣ်အကျိၤ ဖဲန့ၣ်ဆၢကတီၢ်န့ၣ် ပယီၤသုးခိၣ်တဂၤန့ၣ် အပျံၤတၢ်ဖုးတၢ်ဒီးအဂဲၤထၢၣ်ဃ့ၢ်ဝဲဒၣ် ဘျီဒ်န့ၣ် ကါတဲာ်ဝဲဒ်အသံ ယဖးဝဲဒ်န့ၣ် ယဘၣ်သးနံၤလီၤ. တဲဒၣ်အပျံၤတၢ်, ဘျီဒ်န့ၣ် ပှၤဆွဲမ့ၣ်ပိၢ်အကါပိၢ်ထီၣ် အကစံၣ်ပူၤဖျဲးအသး အစံၣ်ဝဲ သိလ့ၣ်တဲာ်အီၤဘျီဒ်န့ၣ်သံနီၤ. အဝဲန့ၣ်ဒ့ၣ်လံဒီး ပှၤတဂၤန့ၣ် အမုၢ်နံၤခံကတၢၢ်လံဒၣ် အမုၢ်နံၤတုၤလံမး ကဘၣ်သံန့ၣ် ကဘၣ်သံလီၤ ဃ့ၢ်ဖဲလဲၣ်ဖဲလဲၣ်န့ၣ် တပူၤလၢၤဘၣ်အဃိန့ၣ်, အဃိန့ၣ်လၢ လါ July 15 သီအနံၤ ဂီၤခီအနၣ်ရံၣ် 10 ဖဲန့ၣ် လၢ အ့ကဘိၣ်သဝီ စံၣ်အီနီၣ်ဂံၢ်ခံ လ့ဒၣ်ကၢအခီၣ်ထံးဖဲန့ၣ်န့ၣ် ကမျၢၢ်တၢ်ဒီသဒၢ အဖွဲ့လၢအမ့ၢ်ဝဲဒၣ် အဝဲန့ၣ် သုးရ့ၣ်သၢဒၣ်ဝဲ ဒီး KNU KNLA အဖွဲ့သ့ၣ်တဖၣ်န့ၣ် ဆွဲဝဲဒၣ်မ့ၣ်ပိၢ်လၢပယီၤသုး သိလ့ၣ်မ့ၢ်နီၤ ဖဲန့ၣ်န့ၣ် ပယီၤသုးအဝဲန့ၣ် အသုးခိၣ်သံဝဲဒၣ်တဂၤ. ဒ်န့ၣ်အသိးန့ၣ် လၢကချ့ၣ်ကီၢ်စဲၣ် ဝိုင်းမော် ဖဲန့ၣ် အ့ဝါကီသဝီစ့ၢ်ကီးန့ၣ် လၢစဒီထံလီၤဆူအခီၣ်ထံးဖဲန့ၣ် လံာ်ဆူ စစ်ဆင်ရေး ဂိတ်စခန်း ဒၣ်ဝဲဖဲန့ၣ်န့ၣ် လၢ July 14 သီအနံၤ ဂီၤခီ 2 နၣ်ရံၣ် 2 နၣ်ရံၣ် 2 မံးနံးဖဲန့ၣ် KIA သုးက့ယဲၢ်အဖီလာ် သုးရ့ၣ်သၢဒၣ်ဝဲန့ၣ် လဲၤထီၣ်ဒုးစ့ၢ်ကီးဝဲဒၣ်. ဒီးဖဲန့ၣ်န့ၣ် ပယီၤသုးအဖွဲ့လၢအဟးဃ့ၢ် ပယီၤသုးအဖွဲ့အဖီလာ်နီၤ လံာ်ဆူလၢအမၤတၢ်လၢပယီၤသုးအဖွဲ့အဖီလာ်န့ၣ် ဟးဃ့ၢ်ထီၣ်ဝဲဒၣ်, ဒီးအသိလ့ၣ်ဒၣ်ဝဲန့ၣ် မ့ၣ်အူအီၣ်ထီၣ်ဝဲဒၣ်ခံခိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးနီၤ လၢရွှေဘို မြစ်ကြီးနား ဖဲန့ၣ်စ့ၢ်ကီး ပယီၤသုးအကါလွံၢ်ခိၣ်စ့ၢ်ကီးန့ၣ် July 14 သီအနံၤ 12 နၣ်ရံၣ်ဖဲန့ၣ်န့ၣ် ပှၤဆွဲကါဒီးမ့ၣ်ပိၢ် အဝဲသ့ၣ်န့ၣ် July 13 သီ ဟါလီၤခီ 8 နၣ်ရံၣ် အမံးနံး 40 ဖဲန့ၣ်စ့ၢ်ကီးန့ၣ် အဆွဲဒၣ်မ့ၣ်ပိၢ်လၢအဝဲသ့ၣ် စကဲ ရွှေဘို ဖဲန့ၣ် သုးကျိၤဟဲထီၣ်ဝဲဒၣ် သိလ့ၣ်လၢအမ့ၢ်ဒၣ် 12 ဘီးကါဒၣ်ဝဲ တၢ်ဆွဲမ့ၣ်ပိၢ်ဖဲန့ၣ်န့ၣ် ပယီၤသုးအထွံၣ်သံဝဲဒၣ်လွံၢ်ဒု ဘၣ်ဒိစ့ၢ်ကီးဝဲဒၣ်သၢဒုန့ၣ်လီၤ. အဝဲန့ၣ်ဘၣ်ဃးဝဲဒၣ်လၢတၢ်ဆွဲမ့ၣ်ပိၢ် ဒီးကပာ်ဖျါထီၣ်န့ၢ်ဝဲဒၣ်သုလၢ တဲဒၣ်တနံၤညါအံၤန့ၣ် လၢကချင်ပြည်နယ် မိုးကောင်းမြို့နယ် ဖဲန့ၣ် လၢကချ့ၣ်ကီၢ်စဲၣ် မိုးကောင်း ဖဲန့ၣ်ဒၣ်ဝဲန့ၣ် ပှၤလၢပယီၤသုးလၢအမၤတၢ် ပယီၤသုးအဖီလာ်ရူသ့လၢအမ့ၢ်ဒၣ် စည်ပင်သာယာရုံး ဒၣ်ဝဲန့ၣ် အဝဲသ့ၣ်တဖၣ်န့ၣ် မၤဆူၣ်မၤဆိဝဲဒၣ် မၤဆူၣ်မၤဆိဝဲဒၣ်ပှၤကမျၢၢ်ဒီး ဃ့န့ၢ်ဆူၣ်ဝဲဒၣ်ပှၤကမျၢၢ်အကျိၣ်အစ့ဒၣ်ဝဲ, ဒီးတနံၤညါအံၤန့ၣ် ပှၤလဲၤဝဲဒၣ်လၢအအိၣ်နီၤ ဒီးပှၤတဂၤန့ၣ် လဲၤကၠီၣ်န့ၢ်ဝဲဒၣ်အီၤ အဝဲန့ၣ်မ့ၢ်ဒၢဒီးတဲဝဲဒၣ်လၢအအိၣ်ဝဲဒၣ်လၢဆီကံဒုၣ် ဆီကံဒုၣ်ဝဲဒ်န့ၣ် မၤဝဲဒၣ်ဒ်လဲၣ်, ဘၣ်ဝဲဒၣ်လၢဂီၤခီနၣ်ရံၣ် 10 အမံးနံး 40 ဖဲန့ၣ်မ့ၢ်နီၤ, လဲၤကၠီၣ်ဝဲဒၣ်လၢ ဂျိုက် နသ့ၣ်ညါမ့ၢ်ဧါ, ပအိၣ်လၢကီၢ်ပယီၤန့ၣ် ပဒၢမ့ၢ်လၢပှၤကိးဝဲဒၣ် ဂျိုက် တခါန့ၣ်မ့ၢ်ဧါ, ဒီးလဲၤကၠီၣ်ဝဲဒၣ်တဲဒၣ် ဟဲဆှၢန့ၢ်ဝဲဒၣ် ခေါက်ဆွဲ ခေါက်ဆွဲ ဒီးဆီကံဒုၣ်နီၤ ဒီးပှၤခိးရူတဂၤန့ၣ် အသးခုဝဲ, ပှၤဟဲဒုးအီၤဆီကံဒုၣ်ယၤ ပာ်ကဖၢလီၤသး, အိးထီၣ်ဝဲ တၢ်ကဲဒၣ်လၢမ့ၣ်ပိၢ်, ပိၢ်ဖးထီၣ်ဝဲဒၣ်, ဒီးအရူဒၣ်ဝဲန့ၣ် ဟးဂူာ်ဟးဂီၤဝဲဒၣ်, အဝဲန့ၣ်မ့ၢ်ဝဲဒၣ်တၢ်ဂီၤ, ဒီးပှၤလၢအအိၣ်ဝဲဒၣ်လၢရူပူၤသ့ၣ်တဖၣ်န့ၣ် တချုးဒံးလၢမ့ၣ်ပိၢ်ပိၢ်ထီၣ်ဒံးဘၣ်နီၤ, အဝဲသ့ၣ်အိးထီၣ်တဘျီဃီထံၣ်ဝဲဒၣ်လၢကဲမ့ၣ်ပိၢ်န့ၣ်နီၤ, စံၣ်ဖုစံၣ်ပျီၣ်ဝဲဒၣ်တထံၣ်နီၤ, အသံဒ်န့ၣ်တအိၣ်ဘၣ်, နာ်က့သ့ၣ်, နာ်က့သ့ၣ် အရူတဖျၢၣ်ဒ်န့ၣ် ဒ်သုထံၣ်ဝဲဒၣ်အသိးလီၤ, မ့ၣ်ပိၢ်ဒ်ကဘၣ်မ့ၢ်ဒၣ်ပှၤကစၢ်သ့ဝဲဒၣ်မ့ၣ်ပိၢ်တဆၢန့ၣ်လီၤ. အဃိန့ၣ် အဝဲသ့ၣ်ဟးမၤဆူၣ်မၤစိပှၤကမျၢၢ်ဃ့ဝဲဒၣ်ကျိၣ်စ့သ့ၣ် ပှၤဟ့ၣ်ပလီၢ်လၢမၤတဂ့ၤ မၤတဂ့ၤနီၤ, အဝဲသ့ၣ်တပတုာ်ဘၣ်အဃိန့ၣ် ပှၤလဲၤကၠီၣ်န့ၢ်အမ့ၢ်ဒၢ ပှၤတဲလၢအိၣ်ဝဲဒၣ် ဒီး ခီစွဲဒီးဆီကံဒူၣ်နီၤ, နဖးပျဲၢ်အိးထီၣ်တထံၣ်န့ၣ် အကဲဝဲဒၣ်လၢမ့ၣ်ပိၢ်နီၤ, အဃိန့ၣ် ဘၣ်ဃ့ၢ်ဝဲဒၣ်တထံၣ် ကနၣ်ဒ် အခီၣ်ဒ့တထီလၢၤဘၣ်နီၤ, ဒီး ပကွၢ်ဝဲဒၣ်နီၤ လၢ တောင်သာမြို့နီၤ လၢ မန္တလေးတိုင်းနီၤ လၢကီၢ်ပယီၤတၢ်ခၢၣ်သးတပၤကဒီး တၢ်မနုၤမၤသးလဲၣ်, လၢ မန္တလေးတိုင်း တောင်သာမြို့နယ် ဖဲန့ၣ်စ့ၢ်ကီးန့ၣ် ရုံးစည်ကြီးရဲစခန်းနီၤ ပလ့ၤအရူတဝဲန့ၣ် တနံၤညါအံၤတဲဒၣ် ပလ့ၤအဒီမါဝၤတဝဲ အ့ၣ်လိာ်သးအဃိန့ၣ် အ့ၣ်လိာ်သးအဃိန့ၣ်နီၤ ခးလိာ်သး ခးလိာ်သးအဃိသတးန့ၣ် တဲဒၣ် ပလ့ၤတဝဲသံဝဲဒၣ်တဂၤ ကဲထီၣ်ဒၣ်လၢလါ July 15 သီ မုၢ်ဃ့ၢ်လီၤ 3 နၣ်ရံၣ် အမံးနံး 40 ဖဲန့ၣ်, အဃိန့ၣ် ပလ့ၤလၢအမူၤသံတဂၤ လၢအမံၤမ့ၢ်ဝဲဒၣ် ယၤနဲၣ်အူ တဝဲန့ၣ် အ့ၣ်လိာ်သးဒီးအမါ အ့ၣ်လိာ်သးဒီးအမါအဃိသတးန့ၣ် ခးလိာ်သး ဖဲန့ၣ်န့ၣ် ပလ့ၤလၢအမံၤမ့ၢ်ဒၣ် အောင်ခိုင်ဝင်း တဝဲ လၢအလဲၤနုာ်တြီဝဲဒၣ်တၢ်န့ၣ် ကျိဘၣ်ဝဲဒ်န့ၣ်နီၤ သံဝဲဒၣ် ဒီးအမါစ့ၢ်ကီးန့ၣ် ကျိဘၣ်စ့ၢ်ကီးစုဒုးအဃိန့ၣ် ပှၤဒီမါဝၤမ့ၢ်အ့ၣ်လိာ်သး မ့ၢ်ယါလိာ်သးန့ၣ် ပျဲယါထံၣ်နီၤ လဲၤနုာ်လီၤဘၣ်ကဆူအန့ၣ် ခဲန့ၣ် သုးအ့ၣ်ကပြံးလီၤ. ဒီးပကွၢ်စၢ်ဝဲလၢတနံၤညါအံၤန့ၣ် 15 သီန့ၣ် လၢကီၢ်ပယီၤဒီဘ့ၣ်န့ၣ် ပယီၤသုးမီၤစိရိၤသံဝဲဒၣ်ပှဲၤဒုလဲၣ်, လၢဖၠူၣ်စိၣ် ကရံၣ်နံၣ်ဖဲန့ၣ်န့ၣ် တဒု, မကွေးတိုင်း မန္တလေးတိုင်း ကူမဲမြို့န့ၣ်တဒု, မွန်ပြည်နယ် ကျိုက်ထို လၢဒူသထူၣ်န့ၣ်တဒု, ဒီးဒူပကူၣ်န့ၣ်ဃုဒု, အဝဲန့ၣ်ပှၤကညီဒီး PDF ယါဝဲနီၤ ဃုဒု, ချင်းပြည်နယ် ဟားခါးဖဲန့ၣ်ဒ်န့ၣ် တၢ်ပာ်ဖျါတအိၣ်ဒံးဘၣ်, ဒီး လၢ ရှမ်း ကရင်နီ နယ်စပ်နီၤ ယိၤဒိၣ်ဒီးကရံၣ်နံၣ်ကီၢ်ဆၢဖဲန့ၣ်န့ၣ် သံဝဲဒၣ် 11 ဒု, လၢတနီသရံၣ်န့ၣ် သံဝဲဒၣ်ယဲၢ်ဒု, ခဲလၢာ်ခဲဆ့လၢတၢ်ထၢန့ၢ်ဝဲဒၣ်န့ၣ် 25 ဒုညါ, မ့မ့ၢ် PDF န့ၣ် တနံၤညါအံၤလၢအလီၤဝဲဒၣ်လၢတၢ်ဒုးန့ၣ် အိၣ်ဝဲဒၣ်ယဲၢ်ဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်သ့ၣ်တဖၣ်န့ၣ်လီၤ. လၢထံလီၢ်ကီၢ်ပူၤအဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ် တၢ်သံကွၢ်သံဒိးအိၣ်ဧါ ဘၣ်ဃးလၢထံလီၢ်ကီၢ်ပူၤန့ၣ် Hello ဒီးမဟါကတနံၤန့ၣ် သုထံၣ်ဝဲဒၣ် ယ live ဝဲဒၣ် conversation လၢပတဲသကိးတၢ်ဒီး ဘိၣ်စၢ်လိအမါန့ၣ် ထံၣ်မ့ၢ်ဧါ, ဒီးပတဲသကိးမတၤဒ်လဲၣ်န့ၣ် သုသ့ၣ်ညါလီၤ. အဃိန့ၣ် ပှၤအိၣ်ဝဲဒၣ်တနီၤနီၤန့ၣ် ပကဲဝဲဒၣ်ပှၤကညီန့ၣ်ယါ ပတၢ်ဂံၢ်စၢ်အိၣ်ဝဲဒၣ်တခါ ယထံၣ်ဝဲဒၣ်ပှၤကညီတၢ်ဂံၢ်စၢ်န့ၣ်ကဲမနုၤလဲၣ်. အဝဲသ့ၣ်မ့ၢ်နာ်ဝဲဒၣ်ပှၤတဂၤန့ၣ် နာ်ဘံၣ်မဲာ်ဝဲလီၤ. နမ့ၢ်တဲပှၤတဂၤန့ၣ် အဂ့ၢ်တစဲးဖိအဘၣ်ဂ့ၤအကမၣ်ဂ့ၤန့ၣ် အဝဲသ့ၣ်တတူၢ်လိာ်ဝဲဒၣ်နီတစဲးဘၣ်. လၢတၢ်န့ၣ်အဃိန့ၣ် နကွၢ်စၢ်ကွၢ်လၢ KNU ပူၤန့ၣ် ခိၣ်နၢ်လၢအအိၣ်ဝဲဒၣ်လၢတၢ်ဖီခိၣ်လၢအမၤဝဲဒၣ် NCA တဒူၣ်န့ၣ် ကဲထီၣ်က့ၤဒၣ်ပှၤလီၣ်ဖးတြၢ်, ကဲထီၣ်က့ၤဝဲဒၣ်တၢ်နီတၢ်ဘျး, ဘၣ်မနုၤဃိလဲၣ်, လၢအပူၤကွံာ်န့ၣ် အဝဲသ့ၣ်မၤတၢ်န့ၣ် အတပိာ်ကျိၤပိာ်ကျဲသ့ၣ်အိၣ်, ပှၤကမျၢၢ်ထံၣ် ပှၤကမျၢၢ်သ့ၣ်ညါ, နာ်က့ပှၤကမျၢၢ်တတဲဝဲဘၣ်, တဲဒၣ်ဒ်လဲၣ်, အဝဲန့ၣ် ပတဲလိာ်သးဒ်န့ၣ်တသ့ဘၣ်, ပကဲပှၤကညီဖိ ပကဘၣ်အိၣ်ဒီးတၢ်နၢ်ပၢၢ်, ပမ့ၢ်တဲဒ်န့ၣ်န့ၣ် တၢ်ဃူတၢ်ဖိးကလီၤမၢ် တၢ်ဟးဂူာ်ဟးဂီၤမနုၤမတၤ, ဘၣ်ဆၣ်ဒီး လီၤဂာ်ဝဲဒၣ်လၢပဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်လၢအတဂ့ၤသ့ၣ်တဖၣ်, ဒီးတုၤမ့ၢ်လၢပဘုၣ်လီၤဝဲဒၣ်တၢ်တဂ့ၤသ့ၣ်တဖၣ် ဒိၣ်ထီၣ်ဒိၣ်ထီၣ်ဘၣ်ဒ်န့ၣ် မၤဒ်လဲၣ်, ပမၤက့ၤအီၤတနၢၤလၢၤဘၣ်. အဃိန့ၣ် တမ့ၢ်လၢယတဲလၢ ယတဲဘိၣ်စၢ်လိအတဂ့ၤ တမ့ၢ်လၢယတဲဒ်န့ၣ်ဘၣ်. ဘၣ်ဆၣ်ဒီး ပှၤမ့ၢ်တဲတၢ်တမံၤမံၤန့ၣ် ပကဘၣ်ဒိနုၤဒိနၤ, ဒီး အဝဲန့ၣ် ပဲာ်ထံနီၤဖးဆိ, ဃုသ့ၣ်ညါ တချုးဒ်လဲၣ်ပဟဲဆိၣ်တၢ်ဘၣ်. အဃိန့ၣ် အါတက့ၢ်ပမ့ၢ်တဲပှၤတဂၤဂၤအဂ့ၢ်နီၤ, အဒိနီၤ, ပှၤမ့ၢ်တဲပှၤလၢအဝဲန့ၣ် အဝဲသ့ၣ် support တဂၤဂၤအဂ့ၢ်န့ၣ် အဂ့ၤအဘၣ်ဂ့ၤသ့ၣ် အကမၣ်ဂ့ၤသ့ၣ်န့ၣ် အဝဲသ့ၣ်တတူၢ်လိာ်ဝဲဘၣ်. အဝဲန့ၣ် ယထံၣ်ဝဲဒၣ်ပှၤကညီအကျါန့ၣ် တၢ်ဂံၢ်စၢ်ဘါစၢ်တခါ, အဝဲန့ၣ် တခီတၢၤတလၢၤပှီၢ်ဒၢဝဲတဲမ့ၢ်နီၤ, အဒိယၤန့ၣ်နီၤ ယဆီၣ်ထွဲဒၣ်ခိၣ်နၢ်ကိးဂၤလီၤ. ယဆီၣ်ထွဲခိၣ်နၢ်ကိးဂၤလီၤ. ဘၣ်ဆၣ်ဒီးအဒိယမ့ၢ်နၢ်ဟူဝဲဒၣ်လၢပှၤတဲအ့ ခိၣ်နၢ်တဂၤန့ၣ် မၤတၢ်ဒ်အံၤဒ်အံၤလီၤ. ယဆီၣ်ထွဲခိၣ်နၢ်တဂၤက့ၤလီၤ. ပှၤမ့ၢ်တဲအဂ့ၢ်လံန့ၣ် ယတလဲၤဆိၣ်ပှၤတဲတၢ်တဂၤဘၣ်. ယတလဲၤတဲအါတၢ်ဘၣ်. ယတတဲလၢဘၣ်မနုၤဃိလီၤနဟးတဲဘၣ် ဟးဂူာ်ဟးဂီၤ blah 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 ဘၣ်မနုၤဃိလဲၣ်. ယဃုသ့ၣ်ညါ ယဟးသံကွၢ် မ့ၢ်ဧါ ပှၤတဲတၢ်ဝဲအံၤန့ၣ် မ့ၢ်ဧါ မ့ၢ်ဧါ, မ့တမ့ၢ်ဘၣ်န့ၣ် ဝံၤလီၤ. မ့တမ့ၢ်ဘၣ်န့ၣ် ယတမၤဃုမၤဂီၤဘၣ်, ယတလဲၤတဲအါတၢ်ပှၤကညီဘၣ်, ဝံၤလံမ့ၢ်ဧါ. တၢ်တမ့ၢ်ဒီး နမ့ၢ်မၤတၢ်ဘၣ်န့ၣ် တလိၣ်နဘၣ်ယိၣ်တၢ်ဘၣ်, နမ့ၢ်မၤကမၣ်တၢ်န့ၣ် နဘၣ်ဘၣ်ယိၣ်တၢ်လီၤမ့ၢ်ဧါ. အဃိန့ၣ် အဝဲန့ၣ် တၢ်လၢခိၣ်နၢ်န့ၣ်နီၤ ပပာ်ဂံၢ်ပာ်ဘါအီၤ, အဃိန့ၣ် အဝဲသ့ၣ်စ့ၢ်ကီးန့ၣ် responsibility အိၣ်နီၤ, တၢ်လၢပဝဲပှၤကညီသ့ၣ်န့ၣ်ယါ ပတနၢ်ပၢၢ် responsibility ဘၣ်, ပတဲလီၤအီၤကဲခိၣ်နၢ်ကွၢ်လၢကမၤသ့လီၤနီၤ, ဘျီလၢတၢ်ဒ်န့ၣ်အဃိန့ၣ် ပလဲၤထီၣ်လဲၤထီတသ့ဘၣ်, ပကဘၣ်ဘှီလိာ်သး, တၢ်မ့ၢ်ကမၣ်န့ၣ် ပတဲလိာ်သးန့ၣ် ပတဲလိာ်သးဘၣ်သ့လၢတၢ်နၢ်ပၢၢ်အဖီခိၣ်, ပတဲလိာ်သးန့ၣ် တဘၣ်မ့ၢ်လၢပသးဟ့လိာ်သးတဘျီဃီဘၣ်. ခဲအံၤန့ၣ် ခိၣ်နၢ်လၢအမၤတၢ်ဆၢန့ၣ် ယသးလၢ ယသးဟ့အီၤတအိၣ်နီတဂၤဘၣ်, ယသးလၢ အဝဲန့ၣ် ယကွၢ်တန့ၢ်လၢ personal တအိၣ်နီတဂၤဘၣ်, ဒီးယ support ဝဲဒၣ်ကိးဂၤဒဲးလီၤ. ဘၣ်မနုၤဃိလဲၣ် ယမၤဒ်သိးအဝဲသ့ၣ်ကဲဧါ တကဲဘၣ်, အဝဲသ့ၣ်ဟ့ၣ်လီၤသးလီၤ. ဘၣ်ဆၣ်ဒီး ပကဘၣ်ဆိကမိၣ်လၢအသကိးဖးလဲမ့ၢ်ဧါ, တုၤမ့ၢ်နကဲခိၣ်နၢ်တဂၤန့ၣ် ခါဆူညါဒံး နသကဲးပဝးနတၢ်အိၣ်မူန့ၣ် အဝဲန့ၣ်ကဲထီၣ်ဝဲဒၣ် နတၢ်ဂံၢ်စၢ်ဘါစၢ် နတၢ်ဂံၢ်ဆူၣ်သ့, ဒီးတမ့ၢ်လၢပတဲဝဲဒၣ်လၢကမၤဘၣ်ဒိပှၤတဂၤဘၣ်. ဘၣ်မနုၤဃိလဲၣ် ဒုၣ်ဒါန့ၣ်ကဃုဝဲဒၣ်ပတၢ်ဂံၢ်စၢ်နီၤ, ဒီးတုၤလၢနကဲထီၣ်ခိၣ်နၢ်န့ၣ် ပှၤကဃုနတၢ်ဂံၢ်စၢ်လီၤ. အဃိသတးန့ၣ် နခီၣ်ခးသ့ၣ်တဖၣ်န့ၣ် နကဘၣ်ကွၢ်ဝဲဒၣ်, နကဘၣ်ကွၢ်ဝဲဒၣ်, ဒီး ယတဲတီတီလီၤနီၤ, ယတဲတီတီလီၤ. ခိၣ်နၢ်န့ၣ် အလီၢ်အလၤဒိၣ်ဖဲလဲၣ်ဒိၣ်, မ့ၢ်ကဲခိၣ်နၢ်လၢအတပာ်ကဲအဖိအမါလၢဟံၣ်ပူၤဃီပူၤဘၣ်န့ၣ် sorry လီၤ, sorry လီၤ. ဘၣ်မနုၤဃိလဲၣ် တၢ်ပာ်လံာ်ပာ်ကဲန့ၣ် စးထီၣ်လၢဟံၣ်ပူၤဃီပူၤ, နဖိနမါမး နမ့ၢ်တပာ်ကဲဘၣ်, နမၤဖဲနသး နမ့ၢ်လူၤဖဲနသးန့ၣ် နကဲပှၤဒ်လဲၣ်တဂၤလဲၣ်. အဃိန့ၣ် ဃုသ့ၣ်သ့ၣ်ညါ, ဘၣ်မနုၤဃိလၢယပာ်တၢ်ဂီၤန့ၣ် တမ့ၢ် Photoshop ဘၣ်, တမ့ၢ်လၢယဟးတဲကြီတၢ်ဘၣ်. ယနၢ်ဟူတၢ်န့ၣ် အါဒိၣ်န့ၢ်ဒံး ယပာ်ထီၣ်ဒံး ယတတဲဘၣ်. ယတဲဒၣ်လီၤလၢဒ်သိးပှၤကဆိကမိၣ်ပဲာ်ထံနီၤဖးဒီး ကဃုသ့ၣ်ညါလၢအကစၢ်, မ့ၢ်ဝံၤန့ၣ် ကသံကွၢ်သံဒိ, တမ့ၢ်ယတဲလၢသုကသးဟ့လိာ်သးအဂီၢ်ဘၣ်, သုကအဲၣ်လိာ်သးအဂီၢ်ဘၣ်. အဃိန့ၣ် တဘျီတခီၣ်န့ၣ် ယထံၣ်ပှၤကညီဖိတဖၣ်န့ၣ် အဝဲသ့ၣ်အမဲာ်ချံဘျီၣ်နီၤ, အဝဲသ့ၣ်မဲာ်ချံဘျီၣ်လၢအဝဲန့ၣ် အဝဲသ့ၣ်မ့ၢ် support ပှၤတဂၤန့ၣ် worship ဝဲ, ဘါထီၣ်ဝဲ. အဃိသတးန့ၣ် ခိၣ်နၢ်န့ၣ် ပကဘၣ် support နာ်က့ ပတဘၣ်ဘါထီၣ်ခိၣ်နၢ်နီတဂၤဘၣ်. ဒီးသုမ့ၢ်ကတဲအီၤ ယတလဲၤဘါလီၤမးန့ၣ်, မ့ၢ်နာ်က့သ့ၣ် ပှၤတဂၤန့ၣ် အဝဲန့ၣ် အတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် ပတဲဘၣ်ဘူၣ်, ပတဲအီၤဘၣ်ဘူၣ်, မ့ၢ်ဝံၤန့ၣ် အကဘၣ်ဘှီဝဲ, ဒီးအတၢ်ဂံၢ်ဆူၣ်မ့ၢ်အိၣ်န့ၣ် ပကဘၣ်ပာ်ဖျါစ့ၢ်ကီး. တုၤလၢပတဲအီၤအဃိန့ၣ် တမ့ၢ်ဝဲဒၣ်လၢ ပတဆီၣ်ထွဲလီၤအီၤတမ့ၢ်ဘၣ်. ဒီးပကဲပှၤကညီဖိကဒဲကဒဲ တၢ်မ့ၢ်လိၣ်န့ၣ် ပကဘၣ်တဲလိာ်သးနီၤ. ဝဲန့ၣ် Salween area, why, why, ဘာဖြစ်လို့ တိုးတိုးပြောရမလဲနော်. အဃိသတးန့ၣ် ယတစဲးပှၤကညီသ့ၣ်တဖၣ်ဘၣ်နီၤ, ယတစဲးဝဲဒၣ်ပှၤကညီတနီၤဘၣ်, တနီၤ တမ့ၢ်တဖၣ်ဘၣ်, တနီၤ အဝဲသ့ၣ်အတၢ်ပာ်သး တၢခံသၢန့ၣ် အိၣ်ဒၣ်လီၤလၢအဆိၣ်တၢ်လီၤ, ပဲာ်ထံနီၤဖးတၢ်တအိၣ်ဘၣ်. ခိၣ်နၢ်လၢပှၤတဲအဂ့ၢ်နီၤ, ယၤန့ၣ် ပှၤဟဲတဲယၤဒီဒူၣ်, တၢ်ကလုၢ်သ့ၣ်မတၤသ့ၣ်လၢယအိၣ်ဒီဒူၣ်, ယဟးပျၢ်လီၤကြီတၢ်လၢယမံၤဒိၣ်သၣ်ဒိၣ်အဂီၢ်တအိၣ်ဘၣ်. နာ်က့သ့ၣ် တၢ်လၢပှၤကမျၢၢ်ကြၢးသ့ၣ်ညါ, ကဘၣ်သ့ၣ်ညါဝဲန့ၣ် ယတဲ ပှၤမ့ၢ်သးဟ့ယၤသ့ၣ်န့ၣ် ယမၤတဘၣ်ဘၣ်. ဒီးခိၣ်နၢ်တဂၤလၢနဆီၣ်ထွဲအီၤန့ၣ် နတအဲၣ်ဒိးလၢအဂ့ၤဧါ. နမ့ၢ်အဲၣ်ဒိးလၢအဂ့ၤန့ၣ် နကဘၣ်တဲမ့ၢ်ဧါ. နကမၤလီၤဘံၣ်လီၤဘၢတၢ်လၢအတဂ့ၤဆၢန့ၣ် ဒိၣ်ထီၣ်ဒိၣ်ထီၣ်အါထီၣ်အါထီၣ်လီၤမ့ၢ်ဧါ. အဃိန့ၣ် ထီဘိန့ၣ် ယဟ့ၣ်ဝဲဒၣ်တၢ်ဒိလၢ ယုၢ်တဒုဒီးဆွဲၣ်တဘ့ၣ်, တဘျီန့ၣ် ယုၢ်တဒုန့ၣ် တၢ်မံညီၤလူၤအီၤ, ဒီးအဝဲလဲၤဃ့ၢ်နုာ်ဝဲဒၣ်လၢဆွဲၣ်အပူၤ, ဖဲန့ၣ်န့ၣ် ဆွဲၣ်တဘ့ၣ်န့ၣ်, ဆွဲၣ်တဘ့ၣ်န့ၣ် အဝဲယုၢ်ဟဲဃ့ၢ်နုာ်အိၣ်လၢအပူၤအီၤဒ်န့ၣ် တူၢ်လိာ်ဝဲဒၣ်, တူၢ်လိာ်ဝဲဒၣ်, ဖဲန့ၣ်န့ၣ် ယုၢ်န့ၣ် အိၣ်ဝဲဒၣ်ဖဲန့ၣ်အီၤဒ်န့ၣ် ဟးထီၣ်ဝဲဒၣ်တဘူၣ်ဘၣ်, လၢဖဲန့ၣ်အီၤဒ်န့ၣ် တၢ်မံညီၤအိၣ်ခိးအခံ, ဒီးတဲဝဲဒၣ်ဆွဲၣ်ဧၢ, နစုဒ့ခီၣ်ဒ့အိၣ်ဒီဒူၣ်, ဒုးအီၣ်ယၤတဘိမး. ဆွဲၣ်တဲအီၤ ယဒုးအီၣ်နၤတသ့ဘၣ်နီၤ, ယစုဒ့ခီၣ်ဒ့သ့ၣ်တဖၣ်န့ၣ် လၢယမၤတၢ်အဂီၢ်, တဲဘၣ်ဆၣ်နတၢ်အိၣ်ဒီဒူၣ်န့ၣ်နီၤ, ယမ့ၢ်အီၣ်တဘိနာ်က့သ့ၣ် အဂၤဆၢန့ၣ် နမၤတၢ်သ့ဒံးဒီး ဆွဲၣ်ဒုးအီၣ်ဝဲဒၣ်တဘိ, လၢခံတနံၤန့ၣ် ယုၢ်ဃ့အီၣ်ကဒီးစုဒ့ခီၣ်ဒ့အသီတဘိ, ဆွဲၣ်တဟ့ၣ်အီၤန့ၣ် ယုၢ်န့ၣ်တဲတုၤလၢအန့ၣ်လီၤ. ဘျီဒ်န့ၣ် ဆွဲၣ်န့ၣ်ဘၣ်ဒုးအီၣ်ကဒီး, မၤတဘျီဘျီဝံၤတုၤလၢဆွဲၣ်တဘ့ၣ်န့ၣ် အစုဒ့ခီၣ်ဒ့တဘိမးတအိၣ်လၢၤဘၣ်, မၤဒ်လဲၣ် ယုၢ်အီၣ်ဒီဘျၢၣ်လီၤ. အဃိန့ၣ် တၢ်လၢအမ့ၢ်တဂ့ၤဘၣ်န့ၣ်ယၤနီၤ အမ့ၢ်တဂ့ၤဘၣ်န့ၣ် ပကဘၣ်မၤလီၤမၢ်ကွံာ်ဆိ, မၤလီၤမၢ်ကွံာ်ဆိ, ပတဘၣ်အိၣ်ခိးတုၤလၢ ယုၢ်အီၣ်ပှၤဒီဒုဘၣ်. ပအဲၣ်လိာ်သးအဃိ ပတဲလိာ်သးလီၤ. ပမ့ၢ်တအဲၣ်လိာ်သးန့ၣ် ပတတဲလိာ်သးဘၣ်. ယၤန့ၣ် ယ support ခိၣ်နၢ်ကိးဂၤဒဲး, ယတအိၣ်ဝဲဒၣ်လၢခိၣ်နၢ်တဂၤအပူၤဘၣ်, ယတအိၣ်ဝဲဒၣ်လၢခိၣ်နၢ်န့ၣ်ဂၤအပူၤဘၣ်. ဘၣ်ပှၤမ့ၢ်ဟဲတဲခိၣ်နၢ်တဂၤန့ၣ် တဂ့ၤဘၣ်ဒ်လဲၣ်ဒ်လဲၣ်န့ၣ် ယကနၣ်ဃဲလီၤ. ယကစၢ်ဃုသ့ၣ်ညါ, အမ့ၢ်ဧါတမ့ၢ်ဧါ, မ့မ့ၢ်န့ၣ်မ့ၢ်, မ့တမ့ၢ်န့ၣ်ဝံၤ ယတလဲၤဆိပှၤကညီစ့ၢ်ကီးဘၣ်. အဃိန့ၣ်နီၤ, တၢ်ဂံၢ်စၢ်ဘါစၢ်အိၣ်ဝဲဒၣ်ဒ်လဲၣ်ဒ်လဲၣ်န့ၣ် ပတဲလိာ်သးဘၣ်ဘူၣ်, ပတဲလိာ်သးမ့ၢ်တဘူၣ်ဘၣ်န့ၣ် ပကပၢထံပၢကီၢ်ဒ်လဲၣ်. ပှၤမ့ၢ်မၤကမၣ်တၢ်န့ၣ် ပကဘၣ်အိၣ်ဃိဒိကိးဂၤဒဲးလီၤ. ပကဘၣ်တဲအီၤ ပမ့ၢ်ပှၤကညီကဒဲကဒဲ ပမ့ၢ်တဲန့ၣ် ကဘၣ်ဒိလိာ်သးဒ်အံၤဒံးဘၣ်. ပမ့ၢ်ပှၤကညီကဒဲကဒဲအဃိန့ၣ် ပဘၣ်တဲလိာ်သး, ပတဘၣ်အိၣ်ခိးတုၤလၢပဒုၣ်ဒါဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီး အဝဲန့ၣ် မၤဘၣ်ဒိက့ၤပှၤဘၣ်. ဒီးယၤန့ၣ် ယကဲပှၤ ธรรมดา လီၤမ့ၢ်ဧါ, ယမ့ၢ်မၤ ပှၤတဲယၤလၢပတ perfect နီတဂၤဘၣ်, မ့ၢ် ယၤယတ perfect ဘၣ်, ယတၢ်ကမၣ်အိၣ်ဒီဒူၣ် နမ့ၢ်ဟဲဃုခွဲးထီၣ်န့ၢ်ယၤ, ဘၣ်သ့ၣ်သ့ၣ်နကနၣ်တဘူၣ်ဘၣ်, ယတၢ်ကမၣ်အိၣ်ဒီဒူၣ်, ဘၣ်ဆၣ်ဒီး ယတမ့ၢ်ပှၤလၢလဲၤလၢတၢ်မဲာ်ညါဘၣ်, ယတမ့ၢ်ပှၤလၢပှၤကမျၢၢ်ဝဲန့ၣ် ဆၢလီၤတၢ်မၤစၢၤဒီဒူၣ်ဘၣ်, ယတမ့ၢ်ပှၤလၢ အိၣ်လၢဒုၣ်ဒါကဆူဘၣ်, မ့ၢ်ဧါ. အဃိန့ၣ် risk န့ၣ်စှၤလီၤ. ဘၣ်ဆၣ်ဒီးပှၤတဂၤလၢ အဘၣ် ဒုၣ်ဒါကွၢ်အခီၣ်ခးထီဘိန့ၣ် ပအဲၣ်ဒိးလၢ ဒ်သိးအတၢ်ဂံၢ်ဆံးဘါစၢ်သုတကဲထီၣ်ဝဲဒၣ်ဒုၣ်ဒါတၢ်ဘၣ်ဘျုးတဂ့ၤမ့ၢ်ဧါ. အဃိသတးန့ၣ်နီၤ ပကဘၣ်တဲလိာ်သးအလီၢ်န့ၣ် ပကဘၣ်တဲမ့ၢ်ဧါ. ပဘၣ်တဲလိာ်သးအလီၢ်န့ၣ် ပကဘၣ်တဲ, တမ့ၢ်လၢပတဲပှၤတဂၤန့ၣ် တမ့ၢ်လၢပတစဲးအီၤအဃိပတဲဘၣ်. နမ့ၢ်ဃုသ့ၣ်ညါန့ၣ် နကထံၣ်ဒီဒူၣ်, ပှၤလၢအခိၣ်နူာ်န့ၣ် ကဃုသ့ၣ်ညါဒၣ်, ပှၤလၢအခိၣ်နူာ်တအိၣ်န့ၣ် ကဟဲဆိၣ်ဒၣ်လီၤ အိၣ်ဝဲဒၣ်ပှဲၤန့ၣ်လီၤ. အဃိန့ၣ် ပှၤဟဲတဲပျဲယၤ တၢ်ဂ့ၢ်တၢ်ကျိၤတၢ်ခူသူၣ်သ့ၣ်ညါ, ယမ့ၢ်အဲၣ်ဒိးလၢယမံၤဒိၣ်န့ၣ်ယၤ, ပှၤတဲယၤလၢ နဘၣ်သးမံၤဒိၣ်သးဒိၣ် နတဲလီၤဒၣ်နထးခိၣ် ယကွၢ်နၤတန့ၢ်ဘၣ်. ယမ့ၢ်အဲၣ်ဒိးလၢယမံၤဒိၣ်သးဒိၣ်န့ၣ်ယၤ, ယပျၢ်လီၤတၢ်ဒုးန့ၣ်ယၤ, သုကနၣ်န့ၣ် သုမဲာ်ချံကလီၤတဲာ်. ယတအဲၣ်ဒိးယမံၤဒိၣ်သးဒိၣ်ဘၣ်, တၢ်လၢယကြၢးတဲတကြၢးတဲန့ၣ် ယခီ, ယတဲလီၤလၢအလိၣ် ဘၣ်မနုၤဃိလဲၣ်, တၢ်ဂီၤလၢပှၤပာ်ထီၣ်န့ၣ် တမ့ၢ်ဝဲဒၣ်ယပှၤ copy ရှီဘၣ်, ဘိၣ်စၢ်လိအမါကစၢ်ပာ်ထီၣ်ဝဲ, ဒီးအဝဲတဝဲန့ၣ် ကွၢ်ထွဲဝဲဒၣ် အဝၤအမါလၢအပူၤကွံာ်ခံဆီန့ၣ် အဖိခဲလၢာ်, တၢ်ပိာ်မုၣ်ဖိလၢကဟုကယာ်ဝဲဒၣ်လၢအဟံၣ်န့ၣ် က့ၤဟံးက့ၤဒီး က့ၤမၤဃ့ဒီးအဝၤ, နသုဆိကမိၣ်ဒ်လဲၣ်. နကဲပိာ်မုၣ်တဂၤန့ၣ် နသုတဒိသူၣ်ဒိသးယၤ, နမ့ၢ် support ခိၣ်နၢ်ဝဲန့ၣ် ဒ်သ့ၣ်ညါနခိၣ်နၢ်ဝဲန့ၣ် ဝံသးစူၤ နမ့ၢ်အဲၣ်နပှၤကမျၢၢ်ဒီး နကဘၣ်ပာ်ဖျါထီၣ်ဆိတၢ်အဲၣ်တၢ်ကွံလၢနဟံၣ်ပူၤဃီပူၤ, နမ့ၢ်တပာ်ဖျါထီၣ်နတၢ်အဲၣ်တၢ်ကွံလၢနဖိနမါအဖီခိၣ်ဘၣ်န့ၣ် နအဲၣ်နပှၤကမျၢၢ်လၢကျဲဒ်လဲၣ်, မ့ၢ်ဧါ. အဃိန့ၣ် သုဝဲလၢသုကဲပိာ်မုၣ်သ့ၣ်တဖၣ် ဘၣ်သ့ၣ်သ့ၣ် သုတသ့ၣ်ညါဘၣ်, မါတဂၤတၢ်တူၢ်ဘၣ်, မိၢ်တဂၤတၢ်တူၢ်ဘၣ်, နဝၤတဝဲမ့ၢ်အိၣ်ဒီးပှၤပိာ်မုၣ်တဂၤလၢနမဲာ်ညါန့ၣ် နကတူၢ်ဘၣ်ဒ်လဲၣ်. ဒီးပဝဲပကဲပှၤကညီကဒဲကဒဲဖိန့ၣ် ပမ့ၢ်တသးကညီၤလိာ်သးမးန့ၣ် ပကလဲၤသးကညီၤမတၤလဲၣ်. ပမ့ၢ်တဘှီလိာ်သးန့ၣ် ပကခိးတုၤလၢပယီၤဟဲဘှီဘၣ်, ပကခိးတုၤလၢပဒုၣ်ဒါဟဲဘှီပှၤ, ပကခိးတုၤလၢဒုၣ်ဒါသူအီၤပှၤပိာ်မုၣ်ဒီး မၤသံမၤဝီပှၤ. ပှၤကညီအတၢ်ဂံၢ်စၢ်န့ၣ်နီၣ်ဘၣ်, ယတမၤလိဘၣ်တၢ်စံၣ်စိၤထဲသိးသုဘၣ်. နာ်က့သုသ့ၣ်ညါတၢ်စံၣ်စိၤ လၢအဝဲန့ၣ် ယိၤဒီးပှၤကညီအစိၤန့ၣ် လၢအဝဲန့ၣ်ပှၤကညီအဝ့ၢ်ခိၣ်ကဲဒ်က့ၤမဲန့ၣ် ယိၤမၤသံပှၤကညီခိၣ်နၢ်ဒ်လဲၣ်. ယိၤမၤသံပှၤကညီခိၣ်နၢ်ဒ်လဲၣ်. ဒုးအီမုာ်ဝဲဒၣ်သံ မ့ၢ်ဧါ, တၢ်ကလုာ်ကလိတၢ်မုာ်တၢ်ပျီၤ, မ့ၢ်ဝံၤန့ၣ် ပိာ်မုၣ်လီၤနီၤ, ယိၤပိာ်မုၣ်လီၤနီၤ, ကူၣ်ဝဲဒၣ်အကီၢ်. အဃိန့ၣ်နီၤ ပခီခါသ့ၣ်တဖၣ်ပဘၣ်ကွၢ်နီၤ, ပှၤလၢပရ့အီၤန့ၣ် ကကဲထီၣ် တၢ်ဆူၣ်တၢ်မဲလၢပဂီၢ်ဧါ. ပှၤလၢပမၤဘူဒီးအီၤန့ၣ် ကကဲထီၣ်တၢ်ကီတၢ်ခဲလၢပဂီၢ်ဧါ. ပှၤအိၣ်ဒီဒူၣ်ယသ့ၣ်ညါလၢအဝဲန့ၣ် အအဲၣ်ဘၢအဖိအမါမ့ၢ်ဟးသွဲဒီးမါဖိသၣ်ဝၤဖိသၣ် ယတတဲဘၣ် ဘၣ်မနုၤဃိလဲၣ်, ယတခဲဘၣ်နီၤ, ဘၣ်မနုၤဃိလဲၣ်, ပှၤကိးဂၤဒဲးန့ၣ် တၢ်ကမၣ်အိၣ်လီၤ, ယတလဲၤတဲဘၣ်. ဘၣ်ဆၣ်ဒီးခိၣ်နၢ်န့ၣ် ပဘၣ်တဲ, ဘၣ်မနုၤဃိလဲၣ်, အကဲပခိၣ်နၢ်, ပအဲၣ်အီၤ, ပအဲၣ်ဒိးလၢအခီၣ်ခးဂ့ၤ, ခါဆူညါန့ၣ် ပအဲၣ်ဒိးလၢအမၤဒ်တၢ်လၢထံကီၢ်အဂီၢ်ဒံး, ပတအဲၣ်ဒိးဝဲဒၣ်လၢခီၣ်ခါလၢအကမၣ်ဝဲကဲထီၣ်တၢ်ဆူၣ်တၢ်မဲလၢအဂီၢ်ဘၣ်. ဒ်န့ၣ်အသိးန့ၣ် ဟံၣ်ဖိဃီဖိစ့ၢ်ကီးန့ၣ် ပဘၣ်ဆိကမိၣ်က့ၤ, ယၤယကဲပိာ်မုၣ်အဃိယတဲ, အဃိန့ၣ် ဘိၣ်စၢ်လိအမါသံကွၢ်ဒၣ်, နီၢ်နဆိကမိၣ်ဒ်လဲၣ် ယဘၣ်က့ၤပာ်က့ၤယဝၤ, ယတဲအီၤ နဝၤမ့ၢ်အၢၣ်လီၤနၤလၢ အဝဲန့ၣ် အတမၤဃုာ်လၢပိာ်မုၣ်ဒံးဘၣ်န့ၣ် နက့ၤပာ်အီၤ, အၢၣ်လီၤနၤမ့ၢ်တကဲဒုးတလိၣ်ပာ်အီၤဘၣ်. မ့ၢ်ရှဲလီၤမ့ၢ်ဧါ, ဘၣ်ဆၣ်ဒီးနဘၣ်ဆိကမိၣ်ဒၣ်အါမံၤ အဝဲအိၣ်ဒီးအဖိက့နီၤ, ဒီးပှၤတဝၢက့ အမိၢ်အပၢ်အဲၣ်ဒိးဝဲဒၣ်လၢအအိၣ်ဃူအိၣ်ဖိးက့, ဒီးပှၤကမျၢၢ်စ့ၢ်ကီးအဲၣ်ဒိးလၢအအိၣ်ဃူအိၣ်ဖိးက့နီၤ. နာ်က့တဘျီခီန့ၣ် အဝဲန့ၣ် ပှၤတနီၤနီၤန့ၣ် နတဲအန့ၣ်တဃုသ့ၣ်ညါဘၣ်, ကွၢ်လီၤလၢနတဲအတခးအဖီခိၣ်အီၤဒ်န့ၣ် ပှံထီၣ်ဒၣ်ဒ်န့ၣ်လီၤ. အဃိန့ၣ်နီၤ သုမ့ၢ်အဲၣ်သုခိၣ်သုနၢ်န့ၣ်ယၤ, သုဘၣ်ဒီသဒၢအီၤ, တၢ်လၢအမ့ၢ်တဂ့ၤန့ၣ် သုဘၣ်တဲအီၤ, သုမ့ၢ်အဲၣ်သုခိၣ်သုနၢ်မ့ၢ်နီၤ, သုမ့ၢ်တအဲၣ်ဘၣ်အီၤဒ်န့ၣ် ကွၢ်လၢကမၤမၤတဝဲနီၤ, မၤလီၤဘၢမၤလီၤဘၢ, လၢခံန့ၣ် သုခိၣ်သုနၢ်ကဟးဂီၤလီၤ. အဃိန့ၣ်နီၤ မ့မ့ၢ်ပှၤ ธรรมดา န့ၣ် ပတတဲဘၣ်, ပတတဲဘၣ်မ့ၢ်ဧါ, ယၤနာ်က့တၢ်ကမၣ်အိၣ်လီၤ, ပှၤဂၤနာ်က့တၢ်ကမၣ်အိၣ်လီၤ, သံကွၢ်လီၤပကစၢ်သးသ့လီၤ. ဘၣ်ဆၣ်ဒီးပခိၣ်နၢ်အဃိန့ၣ်ပတဲ, ပခိၣ်နၢ်အဃိန့ၣ် ပအဲၣ်အဃိန့ၣ်ပတဲ, ပတအဲၣ်ဒိးလၢပခိၣ်နၢ်ဝဲအံၤလီၤမၢ်ကွံာ်လၢ တၢ်ကလီကလီဒံးအဃိဘၣ်. ပှၤကညီဒၣ်ဝဲန့ၣ် တၢ်ကွဲနုာ်လွဲနုာ်အီၤလၢကျဲအကလုာ်ကလုာ်, လၢအကျါန့ၣ် တၢ်ကလုာ်ကလိၤန့ၣ်ပာ်ဃုာ်, တၢ်ကလုာ်ကလိၤန့ၣ်ပာ်ဃုာ်အဃိန့ၣ်နီၤ, ပှၤလၢအမ့ၢ် support ဝဲဒၣ်ခိၣ်နၢ်ဝဲန့ၣ် ဝံသးစူၤကိးအီၤ တဲအီၤနီၤ, ပအဲၣ်ဒိးလၢ နကဲခိၣ်နၢ်လၢအဂ့ၤလီၤ, ဒီးပအဲၣ်ဒိးဆီၣ်ထွဲနၤလီၤ, မ့ၢ်ဧါ, ဒီးပအဲၣ်ဘၣ်နၤအဃိပတဲလီၤ. ယတဲဒၣ်ဝဲန့ၣ် ယသးပူၤန့ၣ် လၢယသးက့ၣ်တအိၣ်ဘၣ်, လၢယသးပူၤန့ၣ် ယတစံးနါပှၤဒ်န့ၣ်တအိၣ်ဘၣ်. ဘၣ်မနုၤဃိလဲၣ် မ့ၢ်ယတသ့ၣ်ညါန့ၣ် ယတသ့ၣ်ညါဝဲ အဝဲန့ၣ် ဘိၣ်စၢ်လိလၢ personal န့ၣ် တသ့ၣ်ညါဘၣ်. ဘၣ်ဆၣ်ဒီးယသ့ၣ်ညါအီၤဒ်အမ့ၢ်ဝဲဒၣ် ပှၤတဂၤလၢကမျၢၢ်အဲၣ်အီၤ, ယသ့ၣ်ညါဒၣ်ပှၤတဂၤလၢကမျၢၢ်ဆီၣ်ထွဲအီၤ, ဒီးယကဲကမျၢၢ်တဂၤအံၤဆီၣ်ထွဲအီၤစ့ၢ်. ဘၣ်ဆၣ်ဒီး ဝဲခီၣ်ခါသ့ၣ်တဖၣ် နမ့ၢ်ဒိကနၣ်ထံထံလၢအမါအအိၣ်န့ၣ် ပကြၢးတဲလိာ်သး, ဘၣ်မနုၤဃိ တၢ်အဆံးမးန့ၣ် ပမ့ၢ်တဘှီဘၣ်န့ၣ် ကဲထီၣ်ဝဲဒၣ်တၢ်ဒိးသ့မ့ၢ်နီၤ. အဃိန့ၣ် ပှၤလၢအဲၣ်ဒိးဆိၣ်တၢ်သ့ၣ်တဖၣ်နီၤ, ဟဲဆိၣ်ဖဲအံၤတဂ့ၤ, သုကွၢ်ယ channel မ့ၢ်တမုာ်ဘၣ်န့ၣ်ဒ်, ယတဲလၢတၢ်ဂ့ၤလီၤ. ယမုၢ်တနံၤယမ့ၢ်က့ၤလီၤဟးဘၣ်ဖုးန့ၣ် ယအဲၣ်ဒိးလဲၤဟံးစုကွၢ်မဲာ်ဘိၣ်စၢ်လိဒံး, တမ့ၢ်လၢယတဆီၣ်ထွဲအီၤဘၣ်, ယဆီၣ်ထွဲအီၤ, ဒီးအမါစ့ၢ်ကီးန့ၣ် ယဒိသူၣ်ဒိသး, ဘၣ်မနုၤဃိလဲၣ် ပကဲပိာ်မုၣ်ကဒဲကဒဲလီၤ. ဒီးပကဘၣ်ကနၣ်လိာ်သးခံခီယၢ်ပၤ, ဟံၣ်ပူၤဃီပူၤမးန့ၣ် ပမ့ၢ်တပာ်ဖျါတၢ်အဲၣ်ဘၣ်န့ၣ် ပကလဲၤပာ်ဖျါလၢဖဲလဲၣ်. အဃိန့ၣ် ပကဲပှၤခရံာ်ဖိက့ၤ ပကဲပှၤကညီဖိက့ၤ, ဝဲန့ၣ် ပကွၢ်ကပာ်လိာ်သးတၢ်ဂံၢ်စၢ်ဘါစၢ်န့ၣ် ပဘၣ်ကွၢ်, ဒ်န့ၣ်အသိးန့ၣ် တၢ်လၢပကြၢးဘှီလိာ်သးန့ၣ် ပဘၣ်ဘှီ အဒိ နဖိမၤတၢ်မ့ၢ်ကမၣ်န့ၣ် နကစၢ်ကသိၣ်ဧါ, မ့တမ့ၢ်နအိၣ်ခိးတုၤလၢပှၤဟဲသိၣ်နဖိဧါ. ယၤန့ၣ် ယဖိန့ၣ် ဒ်သိးပှၤသုတဟဲတဲယၤလၢ နဖိန့ၣ် တဒိကနၣ်နာ်က့ၤန့ၣ် ယကစၢ်သိၣ်ဆိ. အဃိန့ၣ် ပခိၣ်နၢ်နာ်က့ၤဒ်အံၤလီၤ မ့ၢ်ဧါ, ပအဲၣ်အီၤ ပကစၢ်တဲလိာ်သး တၢ်ဂ့ၢ်ကီတအိၣ်ဘၣ်, ပနၢ်ပၢၢ်လိာ်သးလီၤ, ပဆီၣ်ထွဲလိာ်သးလီၤ. ဘၣ်ဆၣ်ဒီး ပမ့ၢ်တတဲလိာ်သးခဲအံၤဘၣ်, ပမ့ၢ်တဆီၣ်ထွဲလိာ်သးဘၣ်, ပမ့ၢ်ဆိကမိၣ်လၢ အိၣ်ဒွဲၣ် တၢ်ဂ့ၢ်ကီတအိၣ်ဘၣ်, အဝဲန့ၣ်မ့ၢ်လီၤသုတခဲဘၣ်လီၤ. လၢခံမးန့ၣ် ပမ့ၢ်လီၤမၢ်ဒီးပခိၣ်နၢ်တဂၤန့ၣ် ကမၤဒ်လဲၣ်, မ့ၢ်ဧါ. အဃိန့ၣ် ဘိၣ်စၢ်လိန့ၣ် လၢထံကီၢ်တပၤန့ၣ် အမါတဲဝဲဒၣ်အဆၢထၢၣ်ဝဲ, သိၣ်မၤဘူၣ်မၤတီၤလၢပှၤဆှၢလီၤန့ၣ် မၤဝဲ ဝဲန့ၣ် ကမျၢၢ်အတၢ်ဘၣ်သးသိလီၤ. အဃိန့ၣ် ပအဲၣ်ဒိးဝဲဒၣ်လၢအဝဲဒီးအမါန့ၣ် ဘၣ်ဘျီးဘၣ်ဒါ, ဒီးအမါဒ်ဝဲအသးဂ့ၤမးနီၤ, ကွၢ်ထွဲဖိသၣ်မုၣ်တဂၤန့ၣ် ဖိသၣ်မုၣ်တဂၤမၤလၢအဝၤန့ၣ် နဆိကမိၣ်ကလဲၣ် သးကညီၤက့မ့ၢ်ဧါ သုသးကညီၤယၤ. ယတဲကဲဘၣ် ပှၤကဟဲဆိၣ်ယၤဆံးအါလဲၣ်သ့ၣ်ညါဘၣ်, ဆိၣ်ဆိၣ် ယကဟးလိာ်ကွဲယဖဲလီၤဘဲ okay. တၢ်ဘျုးကိးဂၤဒဲးနီၤ, ယအဲၣ်ဒိးတဲသု, ယၤန့ၣ် ယတဒွးဝဲဒၣ်ခိၣ်နၢ်သ့ၣ်တဖၣ်လၢအဒူၣ်အဆၢဘၣ်, ယဆီၣ်ထွဲ KNLA, ယဆီၣ်ထွဲ KNDO, ယဆီၣ်ထွဲ PDF, ယဆီၣ်ထွဲကယဲၢ်ပှၤလၢအထီဒါဝဲဒၣ် ပယီၤသုးမီၤစိရိၤ, ဒီးခိၣ်နၢ်သ့ၣ်တဖၣ်န့ၣ် ယမၤမ့ၢ်န့ၢ်မ့ၢ်သ့အလီၢ်န့ၣ် ယပာ်ဖျါတၢ်ဆီၣ်ထွဲလီၤ. အဃိန့ၣ် ယအဲၣ်ဒိးဒုးသ့ၣ်ညါသုဒ်န့ၣ် တၢ်ဘျုးကိးဂၤဒဲးနီၤ. Okay, အဃိန့ၣ် သုတၢ်ထံၣ်အိၣ်ဒ်လဲၣ်န့ၣ် ကွဲးလီၤလၢ comment အပူၤလၢတၢ်ပာ်လုၢ်ပာ်ကဲအပူၤ တလိၣ်ဆိၣ်လိာ်သးဘၣ်. သုမ့ၢ်ဆိကမိၣ်လၢယတဲအကမၣ်န့ၣ် ဃုသ့ၣ်ညါ, ဃုသ့ၣ်ညါ ဒ်သိးယမၤန့ၣ်, ယမ့ၢ်ဆိကမိၣ်လၢပှၤတဲအကမၣ်န့ၣ် ယဃုသ့ၣ်ညါ, မ့ၢ်ဝံၤန့ၣ် ယတဲပှၤလၢအဘူးဒီးယၤ, တၢ်တခါန့ၣ်ဒ်ပှၤတဲဒ်န့ၣ်နာ်က့ တမ့ၢ်ဒ်န့ၣ်ဘၣ်, ဝံၤလီၤ. ယတလိၣ်လဲၤအ့ၣ်လိာ်သးဒီးပှၤညီနီတဂၤဘၣ်. အဝဲန့ၣ် alright ဟ့ၣ် thumbs up ကွဲးလီၤဒၣ် comment subscribe စ့ၢ်ကီးဝဲဒၣ်လၢ Global ကညီ News YouTube channel ဖီလာ်န့ၣ်တက့ၢ်နီၤ. ခဲမုၢ်ဆ့ၣ်န့ၣ် ယကလဲၤဟးလိာ်ကွဲဒၣ်တၢ်လီၢ်လၢအဝဲန့ၣ် အမုာ်ဒီးယကပာ်ဖျါန့ၢ်သု. ခဲအံၤန့ၣ် ယဟဲတုၤလၢဖဲလဲၣ်, ယဟဲတုၤဝဲဒၣ်လၢ Texas ယခီၣ်ဒ့န့ၣ်အိၣ်ဖဲအံၤလီၤနီၤ, ယဟးတလံနီၤ. အဃိသတးန့ၣ် ခဲကတနွံန့ၣ် ကလဲၤဝဲဒၣ်လၢ Des Moines နီၤ. အဃိန့ၣ် ဟဲ support ဝဲဒၣ် ဟဲ support ဝဲဒၣ်အဝဲန့ၣ် ပမၤဒၣ် fundraiser အါအါနီၤ. ပှၤလၢအိၣ်လၢ Marshalltown, ပှၤလၢအိၣ်လၢ Ottumwa, ပှၤလၢအိၣ်ဝဲဒၣ်လၢ Omaha, ပှၤလၢအိၣ်ဝဲဒၣ်လၢ Lincoln သ့ၣ် ဟဲထီၣ်နီၤ, ဟဲထီၣ် ပကမၤဒၣ် fundraiser ဖးဒိၣ်တဘျီလၢ Des Moines ဖဲန့ၣ် တချုးပက့ၤလီၤလၢထံလီၢ်ကီၢ်ပူၤဘၣ်, ဒီးပအဲၣ်ဒိးက့ၤမၤစၢၤတၢ်အါအါအဃိန့ၣ် သုဝဲမ့ၢ်အဲၣ်ဒိး support န့ၣ် ဟဲထီၣ်နီၤ. က့ နၤလၢအဂ့ၤကိးဂၤဒဲး နၤလၢ